ကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မး လၢပဘၣ်ဒီးအသီ 40 တၢ်ဘူၣ်တၢ်ဘါ, ဒီးလီၤဆီဒၣ်တၢ် တဟါညါအံၤ ပအိၣ်စ့ၢ်ကီးဒီး မုၢ်လွံၢ်နံၤ တၢ်မၤလိကစၢ်ယွၤကလုၢ်ကထါ, ဒီးယနာ် ပသရၣ်မုၣ်ဖးထီၣ်ဝဲဝံၤလံ, ဘၣ်ဆၣ်ယနာ် အဂ့ၢ်ဒ်လဲၣ် ပသ့ၣ်ညါလီၤပသးလီၤန့ၣ် မတၤမးတမ့ၢ်ကပာ်သူၣ်ပာ်သး, တဟါညါအံၤ ဘၣ်သ့ၣ်သ့ၣ်သး တၢ်မံနၢလၢကသူအစိန့ၣ် အိ တၢ်တခါအံၤန့ၣ် တၢ်မနုၤအနး ပသ့ၣ်ညါ မ့ၢ်လံာ်စီဆှံန့ၣ်, တဟါညါအံၤန့ၣ် သရၣ်မုၣ်ဖးထီၣ်ဝဲဒၣ်လံာ်စီဆှံတဆၢလီၤ. သရၣ်က့ၢ်ကီအံၤနီၤ တၢ်ဂ့ၢ်တခါအံၤလီၤန့ၣ်ဆိ ပှၤလၢပာ်သူၣ်ပာ်သး ကဝဲဒၣ်ခးစှၤစှၤန့ၣ်လီၤ. အဃိန့ၣ် တဟါညါအံၤ ပမ့ၢ်ကွၢ်ဝဲဒၣ်လံာ်စီဆှံ 1 သ့းစၤလနံ အဆၢဒိၣ် 4 အဆၢဖိ 11, 12 ဖဲန့ၣ် အအံၤမ့ၢ်ဒၣ်စီၤပီလူး, ဒီးလၢမဲာ်ညါဒ်ဘၣ်သ့ၣ်သ့ၣ် ပကဖးအီၤ, ပဖးကဝံၤဘူးအီၤ, ဒီးပကဖးတဘျီဘၣ်တဘျီလီၤ. ဘၣ်ဆၣ်တနံၤညါအံၤ ဒ်ကစၢ်ယွၤအသးစီဆှံ နဲၣ်ပှၤအသိးန့ၣ် ပကဟံးန့ၢ်သကိးဝဲဒၣ်, ဒီးတၢ်လၢအဲၣ်ဒိးတဲဝဲဖဲန့ၣ်တဲလဲၣ် တဲဝဲဒၣ်ဒ်အံၤ, အိၣ်ဂၢၢ်အိၣ်ဘှီၣ်, ဒီးမၤသုတၢ်ဒၣ်သုဝဲ, ဒီးမၤတၢ်ဖံးတၢ်လၢသုစုဒၣ်သုဝဲ. အခီပညီန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်, ပဝဲပှၤခရံာ်ဖိသ့ၣ်တဖၣ်န့ၣ် ပတဘၣ်ကၢၢ်ဘၣ် ဖျါဝဲဒၣ်ဒ်သိး တနံၤညါအံၤ တၢ်ကၢၣ်တၢ်ကျူန့ၣ် စီၤပီလူးအဝဲဒၣ်တဘၣ်သူၣ်ဘၣ်သးဝဲဘၣ်. တဲဝဲဒၣ်ဒ်လဲၣ်, ဒ်သိးသုကအိၣ်ဒီးတၢ်ဖံးတၢ်မၤ, ဒ်သိးသုကကဲထီၣ်ဝဲဒၣ် တၢ်ဆိၣ်ဂ့ၤအလီၢ်. အခီပညီသုတၢ်မၤမ့ၢ်အိၣ် သုတၢ်ဆိၣ်ဂ့ၤကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါန့ၣ်, အခီပညီန့ၣ် သုတၢ်မၤမ့ၢ်တအိၣ်ဒီး သုတကဲထီၣ်တၢ်ကီတၢ်ခဲ လၢပှၤဂၤအဂီၢ်တဂ့ၤ. အဃိန့ၣ် တဟါညါအံၤ ပကမၤလိသကိးဝဲဒၣ် တၢ်ဂ့ၢ်ခိၣ်သ့ၣ် လၢပတဆိကမိၣ်ဒီး ယဲနာ်က့တဆိကမိၣ်ဒီဘျီဘၣ်ဆၣ် တနံၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒီးယၤအသိးန့ၣ် ယနာ်လၢပဝဲသ့ၣ်တဖၣ် တဟါညါအံၤ ပကပာ်သူၣ်ပာ်သးဒၣ်ခိၣ်တီအသီသံၣ်ဘှဲဖိတခါ လၢယဆိကမိၣ်ယတဟ့ၣ်ခီပူၤနီတဘျီဒံးဘၣ်. ဒီးဘၣ်သ့ၣ်သ့ၣ် ပတမၤလိပဂီၢ်နီတဘျီ အမ့ၢ်ဝဲဒၣ် တၢ်ကၢၣ် မ့ၢ်တၢ်လ့ပစီဖးဒိၣ် လၢပကဘၣ်မၤနၢၤ တၢ်ကၢၣ် lazy တၢ်ကၢၣ် ပျင်းရခြင်း တၢ်ကၢၣ် မ့ၢ်တၢ်လ့ပစီဖးဒိၣ် လၢပကဘၣ်မၤနၢၤ. အသီ 40 န့ၣ် ပသ့ၣ်ညါပကစၢ်ခရံာ် အဝဲဒၣ်အိၣ်ကတဲာ်ကတီၤအသး လၢအဝဲဒၣ်ကဟံးထီၣ်ဖီၣ်ထီၣ်ကစၢ်တၢ်ဖံးတၢ်မၤဒီး အဝဲပာ်စီဆှံအသးဖဲန့ၣ် တၢ်လ့ပစီသ့ၣ်တဖၣ်ဘၣ်သဂၢၢ်ဒၣ်န့ၣ်လီၤ. အဃိတနံၤအံၤ တၢ်လ့ပစီအါမံၤအကျါ တၢ်လ့ပစီလၢတနံၤအံၤ အိ တၢ်ကၢၣ်ယသးအီၤ တၢ်ကၢၣ်ယသးအီၤန့ၣ် တနံၤညါအံၤ လံာ်စီဆှံ အဝဲဒၣ်ပာ်ဖျါစ့ၢ်ကီးပဝဲသ့ၣ်တဖၣ်လၢမ့ၢ်ဒၣ်တၢ်လ့ပစီတခါန့ၣ်လီၤ. အဃိန့ၣ်တုၤပစံးလၢတၢ်ကၢၣ်န့ၣ် ပထံၣ်ဘၣ်လၢ ပှၤကူၣ်ဘၣ်ကူၣ်သ့ ဖးဒိၣ်သ့ၣ်တဖၣ်တဲဒၣ်တၢ်လၢတၢ်ကၢၣ်န့ၣ် မ့ၢ်ဝဲဒၣ်တၢ်လၢ ပဘၣ်မၤန့ၣ် ပတမၤဘၣ်. တၢ်လၢတၢ်ကၢၣ်န့ၣ် ပကဘၣ်မၤဘၣ်ဆၣ် ပသုးဆၢသုးကတီၢ်, တၢ်လၢတၢ်ကၢၣ်န့ၣ် ပမၤတၢ်လၢ တဲာ်ကွၢ် တဲာ်တဲာ်ကွၢ်ကွၢ်တအိၣ်ဘၣ်. အခီပညီမၤဒ်မၤလီၤ မၤယီၤယုၢ်ယီၤယုၢ်, အန့ၣ်ပှၤကၢၣ်ဖိအကျဲ. ဝံၤန့ၣ်တၢ်လၢတၢ်ကၢၣ်န့ၣ် အဝဲထုးထီၣ်ဒၣ်သံကွၢ်ထီဘိလီၤ. အဃိန့ၣ် တနံၤညါအံၤပဝဲ ယဲယဆိကမိၣ်ယမၤတၢ်မနုၤလံ ယဆိကမိၣ်လီၤယသး ဘၣ်မနုၤလဲၣ် စိၤမနၤကီအံၤ ပက့ၤတၢ်ကိၢ်လီၤ ပအိၣ်စ့ၢ်ကီး ပဖးလံာ် ပမံလီၤလၢမနၤကီဖးဖီမုၢ်လီၤ. ပမံလၢဖးဖီမုၢ် ဒီးဂီၤခီ 4 နၣ်ရံၣ်ပပၢၢ်လီၤ. စီၤယဆိကမိၣ်ယမၤတၢ်မနုၤလံကွၢ်, ဘၣ်ဆၣ် ဖဲမဟါကပလဲၤလၢရွှ့ၣ်ကၠ့ၣ် ယထံၣ်လီၤက့ၤယသးလဲၣ် အိ ယကၢၣ်ဖးဒိၣ်ဒံး ဘၣ်မနုၤလဲၣ် စိၤပလဲၤကွၢ်ဝဲဒၣ် ပှၤခူၣ်ဝဲဒၣ်ထူန့ၣ် အဝဲသ့ၣ်ခူၣ်ဝဲဒၣ် နေ့ဆိုင်း ညဆိုင်း တမံၤ အဝဲသ့ၣ် ဒ်မ့ၢ်ပှၤသ့ၣ်တဖၣ်လၢ ဒီးယဲယဆိကမိၣ်တၢ်လၢတၢ်နဲလၢခိဒီးတဘူၣ်သုတၢ်တိာ် တဲဒၣ်လဲၤပိာ်ခံ လဲၤကွၢ်ပှၤခူၣ်ထူ ပှၤဂုာ်ထူ, ယဲယမ့ၢ်ယၤဃာ်ပသ့ၣ်ထူကဟဲထီၣ်တဒိတဒိ ပှၤဂုာ်ထူ ဘၣ်ဘၣ်ဃး ဟဲထီၣ်ထဲထူဝဲအံၤတဂီၤ ပံတနံၤနဘၣ်ကွၢ်လၢမၤဘျုး အန့ၣ်တၢ်မၤဘၣ်မလဲၣ် ဂ့ၤဝဲဒၣ်တစဲးဖိတစဲးဖိန့ၣ် မနၤခီအဆါအိၣ် မဆါခီအဆါအိၣ် ပှၤမၤတၢ်လၢဟီၣ်ခိၣ်တဂၤဒီး မၤတၢ်အါန့ၣ် ယမၤတၢ်သးခုကစီၣ်ဒံးမးလဲၣ်. တကးဒံးဘၣ် တနံၤညါအံၤန့ၣ် ပဝဲသ့ၣ်တဖၣ် တဘၣ်သံဒၣ်လၢပဝဲပှၤခရံာ်ဖိ တ တဘၣ်ဒ်တၢ်လၢပှၤစူၢ်က့ၤနာ်က့ၤတၢ်တဂ့ၤ. ယလဲၤအိၣ်ဘၣ်လၢပမုၢ်ဂၤတဂၤအဟံၣ်, ယဲဂီၤခီ 4 နၣ်ရံၣ်န့ၣ် ယပၢၢ်လီၤလီၤ. ယဖးလံာ်စီဆှံက့ၤလီၤ. ယဆိကမိၣ်ယဲဒၣ်ဟီလံဧါန့ၣ် အဝဲနာ်က့ၤအိၣ်လၢဘၣ်ဃီတပၤ, ဂီၤခီ 4 နၣ်ရံၣ် ဒိက့စံၣ်လီၤ. အဝဲဒၣ်စ့ၢ်ကီးမ့ၢ်တၢ်ပူၤဟဲ, ပတၢ်တခါလဲၤတဂၤတကျိၤ, နာ်က့ၤလီၤတၢ်လၢယမၤလိန့ၣ် တၢ်မၤလိန့ၣ် အိၣ် ပဝဲလၢခရံာ်ဖိတနီၤနီၤတၢ်, တပာ်သူၣ်ပာ်သးဒ်န့ၣ်, ပှၤလၢအဘူၣ်ဘါတၢ်အဂၤကျါ ဂီၤခီမ့ၢ်တၢ်ပူၤလံ, အရှေ့အရပ်၌ ရှိသော, အနောက်အရပ်၌ ရှိသော, တောင်အရပ် အိၣ်, ဝဲပခရံာ်ဖိမံမုာ်ဆွံ, မံမၤသီၣ်တဆွံဆွံလီၤ. တဂၤဒံးဘၣ်န့ၣ် ဂီၤခီန့ၣ် ကတဲာ်ကတီၤန့ၢ်ဝဲဒၣ် အဝဲသ့ၣ်အဖိကံစီၤသီသ့ၣ်တဖၣ် တၢ်အီၣ်ဝံၤလၢာ်လံ, အီမလံ, ပဝဲပှၤခရံာ်ဖိသ့ၣ်တဖၣ် ဒ်န့ၣ်ဆၢကတီၢ်ဟဲဘါယွၤဘါယွၤတနီၤနီၤ မံဘၣ်သးလၢတၢ်ဘါယွၤန့ၣ် မၤကီၢ်ပလီၢ်အိၣ်ဘီ. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိသ့ၣ်တဖၣ် တနံၤညါအံၤ ပကပာ်သူၣ်ပာ်သး တၢ်ဂ့ၢ်လၢပမၤလိအီၤအံၤန့ၣ် မ့ၢ်ဘၣ်သ့ၣ်သ့ၣ် ယဲဒ်ကစၢ်ယွၤတဲယၤလီၤ. ဘၣ်ဆၣ်ဘၣ်သ့ၣ်သ့ၣ် နဒ်သိးယၤသ့ မ့မ့ၢ်တဲနၤစ့ၢ်ကီး တနံၤအံၤမ့ၢ်တၢ်ဆၢကတီၢ်လၢချုးဆၢချုးကတီၢ် လၢတနံၤအံၤပကမၤနၢၤသကိးတၢ်လ့ပစီလီၤ. ကဲပကဖးလံာ်စီဆှံ ကစၢ်ယွၤန့ၣ် အဝဲတ့လီၤအဖိအလံၤဝံၤန့ၣ် ပာ်ဝဲဒၣ်အခးစၢ်, နက့ကွၢ်ဝဲစံးတပျ့ၤ, ကဲကွၢ်ဖဲ 1 မိၤၡ့ အဆၢဖးဒိၣ် 2 အဆၢဖိ 5, 1 မိၤၡ့ အဆၢဖးဒိၣ် 2 အဆၢဖိ 5 န့ၣ် ဖဲန့ၣ်လံာ်စီဆှံတဲဝဲဒၣ် ပဝဲသ့ၣ်တဖၣ်ဒ်လဲၣ်, တဲဝဲဒၣ်ဒ်အံၤ, မ့ၢ်ထံၣ်ပဖးသကိးသ့လီၤ. ဒီးကယဲၢ်တၢ်မဲတၢ်မါ လၢပှၢ်လၢ်ကျါ လၢအတချုးအိၣ်ဒံးဘၣ်လၢဟီၣ်ခိၣ်ပူၤ, ဒီးကယဲၢ်ဘုအိၣ်ဟုအိၣ်လၢပျီပူၤ လၢအတချုးမဲထီၣ်ဒံးဘၣ်. အဂ့ၢ်ဒ်အံၤ, ကစၢ်ယွၤတဒုးဟဲစူၢ်ဒံးဘၣ်တၢ်လၢဟီၣ်ခိၣ်ချၢဘၣ်, ဒီးပှၤကညီလၢအကမၤဟီၣ်ခိၣ်တအိၣ်ဘၣ်နီတမံၤတမၤဒံးတၢ်. ဘၣ်ဆၣ်ကစၢ်ယွၤမၤတၢ်လံ. ဆီန့ၣ်ကစၢ်ယွၤတ့လီၤဝဲဒၣ်တၢ်ခဲလၢာ်ဝံၤလံ, ဖဲန့ၣ်တ့လီၤဝဲဒၣ်ပှၤကညီ, ဘၣ်ဆၣ်တဒုးမၤတၢ်နီတမံၤဒီး, နာ်က့ကွၢ်ဝဲဆံးန့ၣ်တဂ့ၤ, ကွၢ်ဝဲဒၣ်တၢ်တခါဂၤသဘာဝတကျ, အဝဲမၤတၢ်အဖိလံၤအီၤတမၤတၢ်စ့ၢ်ဒီး, ဖဲန့ၣ်ကွၢ်တသ့ယံာ်ဘၣ်, ကွၢ် 15, ကွၢ်ဖဲ 15 န့ၣ်တဲဒၣ်, 2:15 န့ၣ်တဲလဲၣ်, ဒီး ပာ်လၢအံၤတၢ်သးလီၤအပူၤ, ဒ်သိးအကမၤအီၤဒီးပၢၤအီၤလီၤ. ကစၢ်ယွၤဟ့ၣ်ဝဲဒၣ် ပှၤကညီအမူဒါလံ. ပှၤကညီန့ၣ်ကဘၣ်မနုၤလဲၣ်, ကဘၣ်မၤတၢ် ဒီးကဘၣ်ပၢၤတၢ်, အခီပညီန့ၣ်မ့ၢ်ဒၣ် ထိန်းသိမ်းရမယ်, လုပ်ရမယ်. အဃိတနံၤအံၤပဝဲသ့ၣ်တဖၣ်, တနံၤညါအံၤ, မ့ၢ်ယကတဲာ်ကတီၤခါအံၤသး တၢ်စံၣ်တဲၤတဲလီၤခါအံၤဆိကမိၣ်မတၤမးတသ့ၣ်ညါ, နာ်က့ပှၤသ့ၣ်ညါထွဲယၤအိၣ်တဂၤ, ယဲဘျီယထံၣ်အညါ တဂၤ, အဝဲဒၣ်မံနီၤလၢအလလတၢ်မိၣ်မံပသ့ၣ်သးလၢတၢ်ဘူၣ်တၢ်ဘါဆံးခါန့ၣ်, မ့ၢ်တဲလိၤအံၤကလိၤဒီးပှၤတဘျုးဂၤညါဆိကမိၣ်နီၤ, စီၤန့ၣ်သရၣ်မုၣ်ဒါမ့ၢ်ဘါထုကဖၣ်န့ၣ် တၢ်အဂၤဘါထုကဖၣ်အံၤတသ့နၤဝဲ, ကစၢ်ယွၤဧၢ, နီၢ်တအီၣ်တၢ်ဂံၢ်တၢ်ကၢၢ်တၢ်လူတၢ်မံခ့မံသပ့ၤအိၣ်ဒၣ် ဟဲဘါထုကဖၣ်လၢတၢ်ဘါကၠိတခါလီၤ. တၢ်အဂၤတသ့ဘါယွၤလၢဒ်န့ၣ်ဘၣ်. စီၤတနံၤညါအံၤန့ၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ် တနံၤညါအံၤ ပကမၤနၢၤသကိးတၢ်လ့ပစီလၢအမ့ၢ်ဒၣ်မနုၤလဲၣ် တၢ်ကၢၣ်တၢ်ကျူ လၢအိၣ်လၢကစၢ်ယွၤလၢဘၣ်သး. အဃိန့ၣ် မုၢ်ဂီၤလံာ်စီဆှံသိၣ်လိပဝဲသ့ၣ်တဖၣ် ဖဲ 1 သ့းစၤလနံ ဆၢဒိၣ် 4 ဆၢဖိ 11, 12 န့ၣ်, ပှၤစူၢ်က့ၤနာ်က့ၤတၢ်ကဘၣ်အိၣ်ဒီးအတၢ်ဖံးတၢ်မၤ, ဒီးကဘၣ်မၤတၢ် ဒ်သိးကကဲထီၣ်တၢ်ဆိၣ်ဂ့ၤန့ၣ်လီၤ. အဂ့ၢ်ဒ်လဲၣ်, 2 သ့းစၤလနံ ဆၢဖးဒိၣ် 3 ဆၢဖိ 11 န့ၣ်, စီၤပီလူးဝဲဒၣ်တဲဝဲဒၣ် ကၢ်နီၣ်တစဲး ပမ့ၢ်ကွၢ်ဒၣ် 2 သ့းစၤလနံ အဆၢဖးဒိၣ် 3 အဆၢဖိ 11 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ပနၢ်ဟူလၢပှၤတနီၤနီၤလၢသုကျါ လဲၤတၢ်တဂ့ၤတဘၣ်ဘၣ်, ဒီးတမၤဘၣ်တၢ်ဘၣ်, မ့ၢ်အမ့ၢ်ပှၤကျီၢ်ကျဲတၢ်ဒီးပှၤဂၤအတၢ်န့ၣ်လီၤ. အခီပညီန့ၣ်တနံၤအံၤ ပှၤတနီၤနီၤန့ၣ်တမၤတၢ် ကၢၣ်ကျူ, ဒီးအဝဲသ့ၣ်ယံာ်သးခိၣ်, အဝဲသ့ၣ်တဖၣ်အံၤန့ၣ် တဲယနၢ်ဟူသုကစီၣ်တဂ့ၤဘၣ် လၢသုတမၤတၢ်အဃိ, ဒီးအဝဲဒၣ်တဲလီၤ ပှၤလၢအတမၤတၢ်န့ၣ် မ်သုတအီၣ်တဂ့ၤ. အဃိတနံၤညါအံၤန့ၣ် ပှၤလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပကအိၣ်ပာ်သူၣ်ပာ်သး, ပှၤကညီတၢ်ကတိၤဝဲဒၣ် ခုအီၣ်ဘၣ်စဲး အီၣ်ဘၣ်စီန့ၣ်လီၤ. အဃိလၢပကစၢ်အမဲာ်ညါန့ၣ် ပဝဲသ့ၣ်တဖၣ် ပလဲၤခီဖျိ တၢ်လ့ပစီအံၤကန့ၢ်အဂီၢ်န့ၣ် တနံၤညါအံၤတၢ်လၢဘၣ်ဃးဒီးတၢ်ကၢၣ်အပနီၣ်သ့ၣ်တဖၣ်အံၤ ပကဘၣ်သ့ၣ်ညါအီၤ, ဒီးပသ့ၣ်ညါအီၤမ့ၢ်ဒီး ပကလဲၤခီဖျိအီၤဒ်လဲၣ်. တနံၤညါအံၤပကဟံးန့ၢ်တၢ်မၤလိဒ်လဲၣ်. တဲဒၣ်တၢ်လၢပှၤကၢၣ်တဂၤန့ၣ် အ characteristic အခီပညီပှၤကၢၣ်တဂၤ လၢတနံၤအံၤသနူ လၢအိၣ်ဒီးန့ၣ် တၢ်တၢတခါန့ၣ် တဲဝဲဒၣ်အဝဲဒၣ်သးဟ့တၢ်မၤလီၤ, တအဲၣ်ဒိးမၤတၢ်ဘၣ်. တၢ်မံကီထီၣ်တစဲးတမၤဘၣ်. ကတိၤဒိအဆၢဖးဒိၣ်ဃု, အဆၢဖိဃုတုၤလၢဃိးန့ၣ် လံာ်စီဆှံတဆၢအံၤ သိၣ်လိပှၤလီၤတံၢ်လီၤဆဲးန့ၣ်လီၤ. တနံၤညါယသိၣ်လိ ပဖိတဂၤကဒုးဆူၣ်ဒိးဘျၢသးတဂၤထံၣ်, ဒီးယကွၢ်လီၤအိၣ်လၢဂီၤခီ, နၤခီ, ဟါခီခံနၣ်ရံၣ်ဃၣ်ဃၣ်လံ. ဖဲန့ၣ်အမုၢ်ဂၤန့ၣ်တဲဒၣ်ဆဲးအီၤ ဖိလၢသးဖါတံၢ်အိၣ်လၢအမဲရကၤ ယတဲဒ်ဆံးကမံလံဧါသ့, ဘျီယဆဲးကွၢ်န့ၣ်တဲဒၣ် ဖိဒိၣ်ခွါဧၢ, ယဟဲက့ၤလၢတၢ်မၤအခံလီၤ. အဃိန့ၣ် တနံၤညါအံၤ ပနၢ်ဟူလၢပဒီပုၢ်ဝဲၢ်လၢလဲၤလၢ Malaysia သ့ၣ်တဖၣ် အဝဲသ့ၣ်ဘၣ်စးဘါယွၤမုၢ်နၤခီတၢ်ဘါလၢမုၢ်နၤခီ11 နၣ်ရံၣ်, အဂ့ၢ်ဒ်လဲၣ် ပှၤဟဲက့ၤတုၤလၢမုၢ်နၤခီတၢ်မၤ8 နၣ်ရံၣ် 9 နၣ်ရံၣ်, ဘါ11 နၣ်ရံၣ်တုၤလၢမုၢ်နၤခီ 2 နၣ်ရံၣ်, ဖးဖီမုၢ်2 နၣ်ရံၣ်လီၤ. အဃိတနံၤအံၤပဝဲသ့ၣ်တဖၣ် ဘၣ်မၤတၢ် နတမၤတၢ်လၢပှၤထံကီၢ်တသ့ဘၣ်. ပှၤပထံပကီၢ်စ့ၢ်ကီး ပဘၣ်မၤတၢ်လီၤ. ပကၢၣ်ပကျူတသ့ဘၣ်. အဃိန့ၣ် တဲဝဲဒၣ်တၢ်မနုၤလဲၣ်, တၢ်လၢပှၤကၢၣ်ဖိန့ၣ် သ့သးဟ့ဝဲဒၣ်တၢ်မၤလီၤ. ဒီးမ့ၢ်ကဘၣ်ပဲာ်ပၢ်န့ၣ် အဝဲသ့ၣ်တအဲၣ်ဒိးခီၣ်ပဲာ်ပၢ်သးနီတခါဘၣ်. အဃိန့ၣ် ကွၢ်စးကတိၤဒိဆၢဒိၣ်ဃုဆၢဃုတုၤလၢဃိးတဲဝဲဒၣ်ဒ်လဲၣ် ပှၤကၢၣ်ဖိဧၢ, လဲၤဆူတၢ်အူတြၤဧိၤအအိၣ်, ကွၢ်ဆိကမိၣ်အကျဲ, ဒီးကူၣ်တၢ်သ့တက့ၢ်. အဝဲဒၣ်န့ၣ် အပဒိၣ်တအိၣ်, အပှၤကွၢ်အီၤတအိၣ်, အပှၤပၢၤအီၤတအိၣ်ဘၣ်လီၤ. လၢတၢ်ကိၢ်ကတီၤန့ၣ် ကတဲာ်ကတီၤအတၢ်အီၣ်, ဒီးလၢကူၣ်ဘုအကတီၢ်န့ၣ် ထၢဖှိၣ်အတၢ်အီၣ်တၢ်အီလီၤ. ကဲ တနံၤအံၤစီၤပၤၡလမိၣ်ဒုးဘၣ်ဃးဒီးပှၤကၢၣ်, အဝဲသိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိတနံၤအံၤန့ၣ် ပှၤဆါတၢ်ပှ့ၤတၢ်သ့ၣ်တဖၣ် ဂီၤခီ, ယကွၢ်4 နၣ်ရံၣ် အဝဲသ့ၣ်ဂဲၤဆၢထၢၣ်လူထံ, ပှၤလၢအနီၢ်သိလ့ၣ်သ့ၣ်တဖၣ် ဂီၤခီ3 နၣ်ရံၣ်ဂဲၤဆၢထၢၣ်လံ. ဘၣ်ဆၣ်ပဝဲပှၤကညီဒုး တၢ်ပှၤကလဲၤမၤန့ၢ်ပှၤထးအိၣ်တခါန့ၣ် ကိးလးက့ၤ, ပယီၤသံ, ပှၤကညီအီၣ်မံအီၣ်မံသးကလိၤတၢ်, ဘၣ်မနုၤလဲၣ် ဆိၣ်ဂ့ၤသးကလဲၤအီၣ်တၢ်လၢဆဲးတဖျၢၣ် ဂီၤခီဒီပြဲဝံၤလဲၤကွၢ် အဆဲးမးတအိးထီၣ်ဒံး, နသးလဲၤအါဘ့ၣ်ဒီးနသး, 7 နၣ်ရံၣ်အဆဲးတအိးထီၣ်လံန့ၣ်ဖဲသးဝံၤမၤတဃီၤလဲၣ်. စီၤတနံၤအံၤပထံၣ်ဝဲဒၣ် ပဝဲပှၤကညီသ့ၣ်တဖၣ် ဒ်ပထံၣ်ဘၣ် တၢ်ကျဲးစၢးပှၤကျဲးစၢးဒ်အိၣ်မး, ဘၣ်ဆၣ်ပထံၣ်ဘၣ် လၢတၢ်ဂဲၤကိၢ် တၢ်ကျဲးစၢးန့ၣ် ပထံၣ်ဘၣ်လၢစှၤဝဲဒၣ်အါန့ၢ် ကလုာ်အဂၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤတဲဝဲဒၣ် ပှၤအကၢၣ်, ပှၤလၢပာ်လီၤသးလၢအကၢၣ်, တနံၤအံၤပှၤလၢမၤတၢ်တမုာ်, ပှၤလၢသးဟ့တၢ်မၤသ့ၣ်တဖၣ်အံၤ လဲၤကွၢ်တၢၢ်, တၢ်လၢတၢၢ်န့ၣ် တအိၣ်ဒီးအနၣ်တံၣ်ကးတၢ်တခါ, အိၣ်လၢဟီၣ်ခိၣ်ဒီတဘ့ၣ်, တၢ်လၢတၢၢ်န့ၣ် အဝဲသ့ၣ်မံဒၣ်3 နၣ်ရံၣ်ဃၣ်ဃၣ်, ဒီးအဝဲသ့ၣ်န့ၣ် ပထံၣ်ဘၣ်တၢ်တခါလၢတၢ်လၢတၢၢ်န့ၣ် ပျံၤမးပျံၤထံလီၤ. အဃိတချုးလၢတၢ်စူၢ်ကါဒီးတနံၤအံၤနီၤ ဝဲသ့ၣ်တဲဆိဃာ်အံၤနီၤ, တနံၤအံၤတၢ်ကကိၢ်ကၠါ 18 သီထံးန့ၣ် အပူၤလၢကဖၠါ, ဒီးတၢ်ကစူၤဆိန့ၣ်လီၤ. ဒီးထံကအါန့ၣ်လီၤ. အအံၤတဲဆိဃာ်ဝံၤလံ. အဃိန့ၣ် တနံၤအံၤပဝဲသ့ၣ်တဖၣ် နကၢၣ်တဖံးဘၣ်, နကၢၣ်တဖံး, အအံၤ ပဝဲသ့ၣ်တဖၣ် တၢၢ်, မုၢ်နၤခီနမံလံ အဝဲတမံဘၣ်. အဝဲသ့ၣ်တဖၣ် မ့ၢ်ပှၤတဖၣ်လၢ ဃုတၢ်ပာ်ဖှိၣ်တၢ် တုၤလၢတၢ်စူၢ်ကါအဝဲသ့ၣ်ဟးတသ့လၢၤဆၢကတီၢ်ဒုး အဝဲသ့ၣ်အိၣ်ဘှံးဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲ လၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကပာ်သူၣ်ပာ်သးလၢ တၢ်ကျဲးစၢးက့ၤတၢ် လၢတၢ်ရ့ဒီးကစၢ်ယွၤ သရၣ်ဒိၣ်ဖးဒိၣ်တဂၤ ကီၢ်နဲၣ်ရွဲၣ်တဂၤ တၢ်လဲၤတုၤလၢကိရံယါ ဒီးတၢ်လဲၤတုၤလၢသရၣ်ယီၤကံၣ်ဆူ အ church, church တဖျၢၣ်အံၤန့ၣ် မံၤဟူသၣ်ဖျါလၢပှၤဘါယွၤန့ၣ် ဒီပြဲန့ၣ် တဘျီန့ၣ်ဒီကလး အဘျီတၢ်မိၣ်သ့ၣ်ညါအသးသးတမ့ၢ်ဘၣ် သရၣ်တဂၤအံၤ မ့ၢ်မၤကီသူၣ်ကီ အဖိအလံၤသ့ၣ်တဖၣ် ဒ်လဲၣ်တၢ်မိၣ်သ့ၣ်ညါသးသးလဲၤတုၤ အဝဲသ့ၣ်ဘၣ်ဘါဒီပြဲန့ၣ် ဂီၤခီ4 နၣ်ရံၣ်တစဲးရှံ သရၣ်တဂၤစံၣ်တဲၤတဲလီၤတၢ်တဘျီ ပှၤပှဲၤအဃိသတးန့ၣ် လဲၤလၢတၢ်မၤ ဟဲအသီတပှဲၤ 5 နၣ်ရံၣ်တစဲးရှံ သရၣ်ထးစံၣ်လီၤတၢ်စံၣ်တဲၤတဲလီၤတခါန့ၣ် အသီတဘျီ ပှၤသးအံၤတၢ်သးက့ၤသီတဘျီ ပှၤပှဲၤ 6 နၣ်ရံၣ် ပှၤဟဲကဒီးတဆံ ဖဲဘျီန့ၣ် သးသ့ၣ်ညါ တၢ်တခါအံၤမ့ၢ်တၢ်မနုၤခူသူၣ်အိၣ်လဲၣ်, တၢ်မိၣ်တၢ်ကလဲၤဒိတၢ်ဂီၤတဘိဘီ, တၢ်ဟဲထီၣ်ဝဲဒၣ်လၢ အစိမိၤခိၣ်န့ၣ်, ဖဲသးထံၣ်ဝဲဒၣ် notice လၢတၢ်ကပၤကျးဃာ်သးဖးဒိၣ်ကံ, ပှၤလၢကထီၣ်လၢစိမိၤခိၣ်အံၤ, မ်တနံၤအဖးကစၢ်ကလုၢ်ကထါဒီးပာ်စီဆှံသး 8 နၣ်ရံၣ်မးထီၣ်သ့လီၤ. သးက့ၤစံၣ်လီၤသးခီၣ်ဖံးသးဟဲက့ၤ ယဲလၢယထီၣ်တဘူၣ်ဘၣ်, သုကနၣ်ဝဲပထီၣ်ဘူၣ်ဧါ, ထီၣ်တဘူၣ်ဘၣ်. တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ပတဲပကစၢ်ယွၤမ့ၢ်ဝဲဒၣ်အသ့တၢ်လၢာ်လီၤ. ပတဲပကစၢ်ယွၤမၤတၢ်သ့ခဲလၢာ်လီၤ. ဘၣ်ဆၣ်တနံၤညါအံၤ ကစၢ်အဂၤသ့ၣ်တဖၣ်ကိးထီၣ်ကစၢ်အခါန့ၣ် ဝဲပမံက့ၤ, ပမံအ့စ့စ့လီၤ. တၢ်ပာ်စီဆှံသးတအိၣ်, တၢ်ဟံးန့ၢ်ဆိ quiet time တအိၣ်. တနံၤညါအံၤ ပဝဲသ့ၣ်တဖၣ် နဂံၢ်နဘါကအိၣ်ဧါ. တၢ်ဆီၣ်သနံးဒ်တနံၤညါအံၤကွၢ်, ယဲဒ်ယမၤလိန့ၢ်တၢ်လၢပှၤကၠီၣ်ညၣ်မ့ၢ်အီစၢ်, ယဲယကွၢ်မ့ၢ်အီစၢ်ကၠီၣ်ညၣ်တခါလီၤ. ယမ့ၢ်ကွၢ်ဝဲသုးဘူးမ့ၢ်အီစၢ်ကၠီၣ်ညၣ် ယကွၢ်အံၤ Power Plus, Power Plus ဘျီမးတကး Plus one, Power Plus two ဟဲ, တၢ်တဂီၤအံၤန့ၣ် မၤဝဲဒၣ်လၢယိယိတန့ၢ်လၢၤဘၣ်. လၢတၢ်မနုၤလဲၣ် ကဘၣ်မ့ၢ်ဝဲဒၣ် မ့ၢ်အီစၢ်န့ၣ် ပိၢ်နံၣ်န့ၢ်နၤဒီးမး မ့ၢ်အီစၢ် ကဘၣ်မ့ၢ်ဝဲဒၣ် Power မး Power ကဘၣ်ဃုာ်ဒီး Plus ညါက့ၤထံၣ်နကလဲၤမၤလီၤ ယိယိလ့ယုၢ်ဆံဘၣ်တန့ၢ်ဘၣ်, နတ plus တန့ၢ်လၢၤဘၣ်. နကဘၣ်လူထီၣ်ဝဲဒၣ် တနံၤညါအံၤ ပကစၢ်အတၢ်မ့ၢ်တၢ်န့ၣ်လီၤ. အဃိန့ၣ်စီၤပီလူးတဲဒၣ် ကွၢ်လိယၤဒ်ယကွၢ်လိခရံာ်, တၢ်လၢပကစၢ်ခရံာ်မ့ၢ်ဒၣ်ပ ID လီၤ, မ့ၢ်ဒၣ်ပစၢ်လီၤ. အဃိန့ၣ်အဝဲသ့ၣ်တဖၣ် ပလဲၤကွၢ်လၢတၢ်မနုၤလဲၣ်, ထံကီၢ်ကမုာ်ခဲလၢာ်, ပလဲၤကွၢ်လၢတၢ်မနုၤလဲၣ်, မ့ၢ်ကဘီယူၤခဲခးလီၤတၢ်ခဲလၢာ် အန့ၣ်န့ၣ် တမ့ၢ်တၢ်တခါလၢပဘၣ်ကွၢ်လိဘၣ်. မ့မ့ၢ်တနံၤအံၤန့ၣ် လံာ်စီဆှံ အဝဲဒၣ်သိးလၢပှၤလီၤတံၢ်လီၤဆဲး, ပဘၣ်ကွၢ်ဝဲဒၣ်တၢၢ်သ့ၣ်တဖၣ်လၢဝဲဒၣ် ပာ်ဖှိၣ်ဆိတၢ် တနံၤအံၤနပာ်ဖှိၣ်တၢ်မနုၤဒ်လဲၣ်, လၢနီၢ်သးအဂီၢ်, မ့ၢ်နပာ်ဖှိၣ်တၢ် မ့ၢ်စီၤဒၤဝံးဒ်အဝဲဒၣ်တဲဒၣ်ဒူဘူး, ထါစံး 119 အဆၢဖိ 11 တဲ, ယပာ်ဖှိၣ် နကလုၢ်ကထါ လၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ဝဲက့ၤဖးပာ်ဖှိၣ်တၢ်မနုၤဒ်တဲတဘၣ် နာ်က့လီၤ. တၢ်လၢပပာ်ဖှိၣ်အံၤန့ၣ် မ်အကမ့ၢ်ဝဲဒၣ် တၢ်လၢပှၤစိာ်ကွံာ်အီၤတသ့ဘၣ်န့ၣ်တက့ၢ်. အဃိန့ၣ် တနံၤညါအံၤပသးကွၢ် ကတိၤဒိ 21 အဆၢဖိ 25 သိၣ်လိပှၤဒ်လဲၣ်, လံာ်စီဆှံလီၤ. တနံၤညါအံၤပမၤလိလံာ်စီဆှံ ပလီၢ်လၢလံာ်စီဆှံပူၤခဲလၢာ်လီၤ. ကတိၤဒိ 21 အဆၢဖိ 25 န့ၣ်တဲလဲၣ်, ပှၤအကၢၣ်အဆၢတၢ်န့ၣ် မၤသံအီၤလီၤ. အဂ့ၢ်ဒ်အံၤ, အစုမၤတၢ်န့ၣ် အသးတအိၣ်ဘၣ်. အဝဲအ design အတၢ်မိၣ်န့ၢ်သးလီဝဲ အိၣ်တၢ်ကၢၣ်ပသံအီၤ, ဟ့ၣ်တၢ်ကိၢ်ပသံအီၤ, ဟ့ၣ်တၢ်မိၣ်သံသး, အဝဲ အ resistance ကိးဂၤဒဲး, အ design အဆန္ဒကိးဂၤဒဲးမ့ၢ်လဲၣ်, အိၣ်ဒၣ် အိၣ်မူဒၣ်လၢတၢ်ကၢၣ်တၢ်ကျူပူၤတဲဒၣ်မ့ၢ်လဲၣ်, အစုမၤတၢ်န့ၣ် အသးတအိၣ်ဘၣ်. အဃိန့ၣ် တနံၤညါအံၤ ဒီးပတဲဝဲဒၣ်တၢ်ကၢၣ်, ပှၤလၢအကၢၣ်န့ၣ် သ့သးဟ့တၢ်မၤဒီး ကဘၣ်တူၢ်သးလီၤ. မနၤက့ဖးက့ၤဝဲဒၣ် ပဝဲပထံပကီၢ်တဘ့ၣ်အံၤ သရၣ်ယူဒၤသၣ် အဂ့ၢ်ဘျီန့ၣ် ပဝဲသ့ၣ်တဖၣ်ပတဲပမၤတၢ် တမ့ၢ်ပမၤဒံးတၢ်နီတမံၤ, သရၣ်ယူဒၤသၣ်အမါ အဝဲဒၣ်လဲၤတဲဝဲဒၣ် ပဒိၣ်လၢအကွၢ်ထွဲဝဲဒၣ်သရၣ်ယူဒၤသၣ်လၢဃိာ်န့ၣ်, တဲမၤဒ်သိးယဝၤကထူၣ်ဖျဲး ဖဲန့ၣ်အဝဲတၢ်ကတိၤလၢပှၤတဂၤက့ၤတဲ စီၤပၤအပုၢ်ဒ့မုၣ်မၢပှၤမၤသံနဝၤအိၣ်သၢဘျီလံ. ဟ့ၣ်ယဖးယဖုးဘၣ်ယသး. အခီပညီန့ၣ် တနံၤညါအံၤသရၣ်ယူဒၤသၣ်လၢတနၢ်ပၢၢ်တၢ်နီတမံၤတဂၤအံၤန့ၣ် အဝဲဒၣ်ဟဲဝဲဒၣ်လၢ ကဟဲဟ့ၣ်ကီၢ်ပယီၤလၢကစၢ်ခရံာ်လီၤ. အဝဲဒၣ်အတၢ်တိာ်န့ၣ်တမ့ၢ်ကဟဲလၢကီၢ်ပယီၤ ကလဲၤလၢသရူးကီၢ်. ဘၣ်ဆၣ်အဝဲဒၣ်ဖဲဟဲတုၤလၢကီၢ်ပယီၤ အအံၤကမ့ၢ်ဒၣ်ကစၢ်ယွၤအတၢ်မၢလီၤဆှၢလီၤ. စးထီၣ်လၢအဝဲယီၢ်လီၤဝဲဒၣ်ဟီၣ်ခိၣ်အံၤန့ၣ် တၢ်အမုာ်တအိၣ်နီတခါ မတၤမးတနၢ်ပၢၢ်အီၤ, တၢ်အီလဲတအိၣ်ပူၤဝဲလၢနီတဘျီ. ဝံၤတတဲန့ၣ် အဆိကတၢၢ်တၢ်လၢဘၣ်လဲၤန့ၣ် ဘၣ်လဲၤအိၣ်လၢထီၣ်ပူၤ, ဒီးထီၣ်ပူၤန့ၣ်တကးဒံးဘၣ် အမါန့ၣ်မ့ၢ်သးလဲၤထံၣ်အဝၤတဘျီဘျီ တၢ်လၢပထံပကီၢ်န့ၣ် ခေတ်မီလၢနကိာ်တဂၤ ကဘၣ်လဲၤဟ့ၣ်ဝဲဒၣ် တစိၤလဲၤဆၣ် လၢမဲာ်ညါတဂၤလီၤ. အဃိတမ့ၢ်ခေတ်မီ လၢမဲာ်ညါကဒဲကၤလီၤ. အဃိယတဲမး ယလဲၤမၤဝဲဒၣ်စမၤကၤခါန့ၣ် အလါအဝဲသ့ၣ်ကတိၤတၢ်ဘၣ်ဝဲန့ၣ် နမၤနတၢ်ပတဘၣ် ညီလေး အကိုရှာပေးမယ် ကတိၤတၢ်ခါမုာ်ကသံၣ်အီၤ အဘျီယတဲ နမံၤအဲၣ်လီၤလး မၤန့ၣ်ဒဲး ဒီးသုဖဲသုဒိးန့ၢ်ပမံၤ သုတဲမၤ ကဲမံမၤ ဘယ်လိုပြင်ရမလဲ ကျောက်ကြီးပြန်ရမယ် ဒီးကျောက်ကြီးတၢ်က့မတၤမၤက့တဘူၣ်န့ၣ် အဆိုဘယ်လိုအဆင်ပြေလဲ ဖုန်းခေါ် ညီလေးကိုကူညီပေးမယ် တပြားမှမပေးရဘူး တၢ်တခါဒ်ဒၣ် နမၤတၢ်ဒီးကပျီၢ်စ့ၢ်ကီး ဒီးနကိးလၢဒိး phone ကိးမး ကန့ၢ်ဧါ တန့ၢ် တဲမရဘူးလား, အဲ့ဆိုပြန်ပေါ့. တၢ်အံၤတၢ်ကီဖးဒိၣ်, နယဲနာ်က့ စဉ်းစားတာ, နဝဲပှၤစူၢ်က့ၤနာ်က့ၤတၢ်ဒ်ပစုကဝဲၤအိၣ်တၢ်တထူၣ်ဘၣ် ကစၢ်ယွၤဧၢ, စမၤကၤမံဘၣ်က့ၤလၢလၢၢ်ဒူစ့တပျၢ်, ဖဲန့ၣ်ပဒ့ခွါဟဲတ့ၢ်တဂၤ သရၣ်နတၢ်စ့တပျၢ် ဟဲယၤတိၢ် 30,000, အလီၢ်ယဟ့ၣ်လီၤတိၢ် 30,000, အဝဲလဲၤဖီဒၣ်လၢန့ၣ်တဂၤအလံာ်ဖိဖျၢၣ်, ဆရာ အဆင်ပြေအောင် ကူညီပေးလိုက်, ပြန်ကြည့်ပေးမယ်, အမဲ တၢ်ကွၢ်ဝဲနမံၤအိၣ်လီၤ အဲၣ်လီၤလၢသၢဖျၢၣ်လိၤနက့ၤပကွၢ်, ပြန်ကြည့်ပေးမယ်, အိ ပြင်ပေးလို့ရတယ်, ဟဲ မုၢ်ကီၢ်န့ၣ် တမ့ၢ်ယက့ၤလၢလၢၢ်ဒိၣ်, နမ့ၢ်စဲဃဲ တလၢၢ်နီတဘျီ, လၢၢ်လီၤ 30,000 လီၤ, တၢ်မးတလၢၢ်နီတဘျီန့ၣ် နဘၣ်ဟ့ၣ်လၢအကလးမးန့ၣ်, အဘျါအခံမးတန့ၢ်, နမ့ၢ်စဲဃဲ, အလၢသရၣ်ယူဒၤသးအစိၤခါန့ၣ်ဒ်န့ၣ်လီၤ. အမါန့ၣ် ကွၢ်ဝဲဒၣ်သရၣ်ယူဒၤသး အဲၣ်ဒိးမၤဝံၤက့ၤဝဲဒၣ်လံာ်စီဆှံအဝဲ translate လၢပယီၤကျိာ်န့ၣ်, အဝဲဒၣ်ဘၣ်ဟ့ၣ်ဝဲဒၣ်တိၢ် ဒီးတကးဒံးဘၣ်, ဘၣ်လဲၤထံၣ်ဝဲဒၣ်, ဒီးပှၤတဲအီၤ ပာ်ခူသူၣ်သုသးဖိတၢ်လံၤသ့ၣ်တဖၣ်, ပှၤကဟဲစံးဝဲဒၣ်သု, အဝဲသ့ၣ်ဟံၣ်ဝဲစ့အစ့မၤမၤ, အိၣ်ဒၣ်ကလီၤဝါတဂီၤန့ၣ်, ဖဲန့ၣ်န့ၣ် အဝဲန့ၣ် လၢခံန့ၣ် အဝၤန့ၣ် ဒ်သိးကွဲးလံာ်စီဆှံတခါအံၤကဝံၤအဂီၢ်န့ၣ်, အဝဲတဲဒၣ်ယဝၤန့ၣ်, ခူတခၢၣ်မံတအိၣ် မံတသ့ဘၣ်. ဖဲန့ၣ်န့ၣ်, ဒ်သိးအဝၤကမံဘၣ်ဒီးခူတခၢၣ်န့ၣ် ဘၣ်လဲၤဟ့ၣ်ကဒီးဝဲတအိၣ်ဒီးအံၤ, အဘျီအဝဲန့ၣ်လၢခူတခၢၣ်ခါအပူၤန့ၣ် ပၢနုာ်ဝဲဒၣ်လံာ်စီဆှံအခီသ့ၣ်တဖၣ်, လၢအဝၤက translate ဝဲလၢထီၣ်အပူၤလီၤ. အဃိန့ၣ် အဝဲတနီၤနီၤပဖးလံာ်စီဆှံဒံး, တနီၤနီၤန့ၣ် ဖးဖးလံာ်စီဆှံမံဘၣ်သး, ယဲနာ်က့မဆါက ယဖးဖးလံာ်စီဆှံမံဘၣ်သး, တနံၤညါအံၤ နကဖးဘၣ်လံာ်စီဆှံန့ၣ် သရၣ်ယူဒၤသးန့ၣ် ဘၣ်ကွဲဒၣ်လၢထီၣ်အမ့ၣ်အူ, ဘၣ်ကွဲဒၣ်ဃိာ်ဖိ, ဃိာ်ကွၢ်ဃိာ်မံန့ၣ် အဝဲဘၣ်အိၣ်ခူသူၣ်, ဒီးဖးဝဲမံဝံၤန့ၣ် ဘၣ်က့ၤပၢနုာ်လၢခူတခၢၣ်ကဆူး translate ပသ့ဝဲကီကီခဲခဲဝဲန့ၣ်, မ့ၢ်ပတဖးလံာ်စီဆှံအီၤ ဒီးပဖးဒီးတမုာ်အီၤ, အဃိန့ၣ် တနံၤညါအံၤ ဆိကမိၣ်ကွၢ်သရၣ်ယူဒၤသး မ့ၢ်တကျဲးစၢးဘၣ်ဖုး, သရၣ်ယူဒၤသးမ့ၢ်တဲအဘၣ်ဃးဒီးယၤမလီၤ, ယဖးလၢကလီတလီၤသ့ဒၣ်, နတၢ်တဂီၤတမ့ၢ်ကန့ၢ်ဘၣ် ဆိုတော့ ပဝဲပဖးဘၣ်လံာ်စီဆှံလဲၣ်. အဃိဖဲကလီၤဝါဟဲကနုာ်လီၤ အဝဲသ့ၣ်အီၣ်ပ့ၣ်လဲၣ်အထီၣ်န့ၣ် နးကနၢၤလီၤ မၤတဒီးဘၣ်ခီၣ်ဖံး, စီၤပတံၣ်ဘၣ် ပတၢ်စၢဃာ်အီၤဆူ လၢခံကလီၤဝါဟဲနုာ်လီၤဘျီ သရၣ်ယူဒၤသးဃုန့ၢ်လံ ဆိုတော့ အဝဲကဲက့ၤဝဲဒၣ် translator န့ၢ်လံ. အဃိန့ၣ် တနံၤညါအံၤ မ့ၢ်ကွၢ်လံာ်စီဆှံလၢပယီၤကျိာ်န့ၣ် ဆရာယူဒၤသး ဘာသာပြန်ထားသော အဃိန့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် သရၣ်ယူဒၤသးတကၢၢ်ဘၣ် ဘၣ်ဆၣ်တနံၤညါအံၤ သရၣ်ယူဒၤသးအဖိသ့ၣ်တဖၣ်ဒ်မး ပှၤတဲကၢၢ်, ကၢၢ်မးအထံထီၣ်, အထံထီၣ်မးတကးဒံးဘၣ်. အဃိန့ၣ် ကလီၤဝါတဂၤသုကွၢ်ယၤ, သုအီၣ်ညၣ်အုၣ်ထံန့ၣ် သုခိၣ်သးဃံဂ့ၤကစီဒီဧါ. န့ၣ်ကယဘၣ်စံးဆၢဒ်လဲၣ်တဲဘၣ်, တဲဘၣ်တၢ်လၢတၢ်သံအုၣ်န့ၣ်ပှၤအီၣ်, ဒီးသုအီၣ်မးန့ၣ်, ညၣ်အုၣ်န့ၣ်, အုၣ်မးတကး, အထံထီၣ် အထံထီၣ်မးတကး တၢ်ဘုလါဟဲ, တၢ်ဘုလါဟဲမးတကး သုခိးတုၤလၢ ညၣ်အုၣ်တခါယဲၢ်, လီၤကမူၤမး တၢ်ဒ်စါန့ၣ် ပှၤတအီၣ်ဘၣ်, ပှၤအီၣ်ပှၤခိၣ်နူာ်တဂ့ၤဘၣ်. အဝဲတဲပှၤဝဲဂၤအံၤ သးအီၣ်ညၣ်အုၣ်ဂၤအံၤပျံၤလီၤတၢ်. ဆိုတော့ တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢဘၣ်ပာ်သမ့ၢ်ပအီၣ်ညၣ်အုၣ်အဃိသတး ပဝဲနာ်က့ပဂီၢ်ဂၤညၣ်အုၣ်လၢပကၢၢ်အထံထီၣ်လၢယဲၢ်ဒီး အဃိန့ၣ် မ့ၢ်တၢ်တခါအံၤလၢ ပဘၣ်ပာ်သူၣ်ပာ်သးက့ၤ သရၣ်ယူဒၤသး အဝဲဒၣ်မ့ၢ်ပှၤတဂၤ အဝဲဒၣ်ကျဲးစၢးတၢ်ဒိၣ်မး ပာ်စီဆှံအသး, အဝဲကျဲးစၢးဝဲဒၣ်အဃိ တနံၤညါအံၤပဝဲသ့ၣ်တဖၣ် အဝဲအစိၤခါနဆိတၢ်မုာ်ဧါ, ဝဲပာ်တဲပသးပစိၤက့ၤတၢ်တမုာ်လီၤ. သရၣ်ယူဒၤသးစ့ၢ်နးဒံးဝဲဒံး အဘၣ်အိၣ်လၢအဃိာ် ဝဲမၤဒိၣ်ဘၣ်လၢအဃိာ်ဒံး, ပအိၣ်ဘၣ်ဒံးလၢတၢ်ချၢပကရၢၢ်ဒံးလီၤ. စီၤန့ၣ်တဘၣ်ထိၣ်သတြီစိၤတဂ့ၤ, စိၤလၢသရၣ်ယူဒၤသးဟဲတုၤခဲန့ၣ် မ့ၢ်ကၢၢ်သ့ မ့ၢ်တမၤတၢ်နီတမံၤသ့ဘၣ် စိၤဖဲန့ၣ်တမုာ်ဘၣ်. ဘၣ်ဆၣ်အဝဲဒၣ်မ့ၢ်ပှၤတဂၤလၢအမၤကစၢ်ယွၤတၢ်မၤခု, အဃိပဝဲသ့ၣ်တဖၣ် ပတဲက့ၤ ပမၤတၢ်မနုၤမးတသ့ မၤကွၢ် တၢ်လၢနမၤသ့ကအိၣ်မးဧၢ, တနံၤညါအံၤမၤကွၢ် စိၤဆၢကတီၢ်တဘၣ်ဃးဘၣ် ပှၤလၢအခုန့ၣ်ခုလီၤ. အဃိသရၣ်ယူဒၤသးအစိၤန့ၣ် အဝဲဒၣ်အစိၤနးန့ၢ်ဒံးပှၤဒံး တနၢ်ပၢၢ်ပယီၤကျိာ်နီတဖျၢၣ်, ဘၣ်ဆၣ်တနံၤပဝဲပဖးဘၣ်လံာ်စီဆှံခံလၢအဝဲအဃိလီၤ. အဃိပဝဲသ့ၣ်တဖၣ် တနံၤညါပသးကၢၢ်လၢ် ပမ့ၢ်ကၢၢ်ပဖိသးကဖးတၢ်မနုၤလဲၣ်. တနံၤညါအံၤ ပမ့ၢ်ကၢၢ်ပဝဲသ့ၣ်တဖၣ် တနံၤညါအံၤနီၢ်သးတၢ်အီၣ်သ့ၣ်တဖၣ်ကရၤလီၤက့ၤအသးဒ်လဲၣ်. အဃိန့ၣ် တနံၤညါအံၤတဘၣ်ဃးဒီးစိၤ တဘၣ်ဃးဒီးခဲ ဘၣ်ဃးဒီးနမံခုန့ၣ် တနံၤညါအံၤ မ့ၢ်တၢ်တခါလၢ ပဖိပလံၤသ့ၣ်တဖၣ် ကန့ၢ်သါဘၣ်တၢ်န့ၣ်လီၤ. တၢ်ဂ့ၢ်ခံခါတခါ ပထိၣ်သတြီခံခါလၢ ပှၤကၢၢ် ခံခါတခါန့ၣ် တၢ်လၢပှၤကၢၢ်န့ၣ် သုဆၢသုကတီၢ် အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး မၤမၢ်, မၤတၢ်အုၣ်သး ခဲမုၢ်ဆ့ၣ်မး, မၤမၢ်တၢ်အုၣ်သး ခဲကတနွံမးသု, သရၣ်ပီလူးထူတဲဒၣ်အိၣ်တခါ, ပှၤတဂၤ ဖဲအသးစၢ်တဂၤ သရၣ်တဲဟဲဘါယွၤ အါ သရၣ် ယသးစၢ် ယဘၣ်မၤဒံးတၢ်ပီဒံး, ဟဲဘါလၢလီၢ်ခံသ့လီၤ. လၢခံကတၢၢ် အဝဲဟဲဘါယွၤ နာ်က့အသးတပာ်လၢၤ ဟဲဒၣ် dead body လီၤ. ဖဲန့ၣ်ဘျီဒီး သရၣ်တဲဒၢး နဟဲဘျီ ပကဒိးနၤတသ့. အဃိန့ၣ် တနံၤအံၤန့ၣ် မ့ၢ်တၢ်တခါလၢဘၣ်ပာ်သူၣ်ပာ်သး, ကဲပကွၢ်လီၤကတိၤဒိလီၤ မုၢ်ကၢၢ်ဆၢဒိၣ် 6 အဆၢဖိ 9 တုၤလၢ 10, ကတိၤဒိဆၢဖးဒိၣ် 6 ဆၢဖိ 9 တုၤလၢ 10 န့ၣ်တဲလဲၣ်, ပှၤကၢၢ်ဖိဧၢ, ပှၤကၢၢ်ဖိဧၢ, နကမံဆံးလဲၣ်, နကဖုးသ့ၣ်နီၣ်လၢနမံန့ၢ်အကတီၢ်ဖဲလဲၣ်. မံတစဲးစဲး, မံခ့တစဲးစဲး, ချံၣ်လီၤစုတစဲးစဲး, ဒ်သိးနကမံလီၤလီၤ, နတၢ်ဖှီၣ်တၢ်ယာ်ကဟဲဒ်တမျိးတမျာ်လၢကျဲပူၤအသိး, ဒီးနတၢ်ဖှီၣ်တၢ်နာ်ဒ်ပှၤအိၣ်ဒီးအစုကဝဲၤအသိးန့ၣ်လီၤ. အဃိန့ၣ် တနံၤညါအံၤ တၢ်သုးဆၢသုးကတီၢ်လီၤပျံၤ ယဖးဘၣ်တၢ်ဒီမါဝၤခံဂၤဒီးအဖိမုၣ်ဖိဂ့ၢ်, ပၢ်တဂၤန့ၣ် အဝဲဒၣ်ကဘၣ်လဲၤရူအဃိန့ၣ် ထံၣ်ဝဲဒၣ်ကသံၣ်ဖီၣ်တပူၤန့ၣ်, တမ့ၢ်ပှၤဖိသၣ်ကသံၣ်, အဝဲထံၣ်ဝဲဒၣ်, ဘၣ်ဆၣ်အဝဲသ့ဝဲတချုးလၢၤအဃိသတးန့ၣ် အမါဖီတၢ်န့ၣ် တဲဝဲဒၣ်အမါ, တဲဝဲဒၣ်အမါ, ပာ်ထီၣ်ကသံၣ်ဖီၣ်တပူၤလၢတၢ်ဖီခိၣ်နီၤ, ယသ့တချုးလၢၤအဃိသတး အမါနာ်က့ဖီတၢ်ဘျီန့ၣ် တပာ်သး, ဖဲန့ၣ်အဖိဖိန့ၣ်အိၣ် 2 နံၣ်တခီန့ၣ် ဟးဆှါတၢ်ဆူးတၢ်ခဲလၢာ်, ဖဲန့ၣ်န့ၣ် ဖိမုၣ်တဂၤအံၤန့ၣ် ပမ့ၢ်တဲလၢပှၤနၣ်ရံၣ် 10 လါန့ၣ် ပှၤဆဲးလီၤဖိ နဖိမုၣ်ထီၣ်တစါအံၤ ဘၣ်မနုၤအဃိလဲၣ်, လဲၤအီၣ်ဘၣ်ဝဲဒၣ်ကသံၣ်တခါန့ၣ် ဒီဘူးန့ၣ်လီၤ. ဟဲဝဲန့ၣ်အခးသဘှဲထီၣ်, ဟဲဖိသၣ်တဂၤန့ၣ် ပှၤလူၤက့ၤသးသမူတန့ၢ်ဘၣ်. ဖဲန့ၣ်န့ၣ် အဝဲဒၣ်ကွၢ်ဝဲဒၣ်အမါမဲာ် အမါနာ်က့ကွၢ်မဲာ် တၢ်အံၤမ့ၢ်ပာ်ဒံးပာ်ကမၣ်လီၤသးဒ်အိၣ်ဒၣ် နဒီမါဝၤကလီၤဖးလီၤ. တၢ်ကတိၤတဘီလၢအဝဲတဲဒၣ်, တမ့ၢ်ထဲနတၢ်ကမၣ်ဘၣ်, ယဲစ့ၢ်ကီး ယတၢ်ကမၣ်ပၢ်. အဃိန့ၣ် တနံၤညါအံၤ တၢ်သုးဆၢသုးကတီၢ်, အဝဲမ့ၢ်ပာ်ထီၣ်ဝဲဒၣ်ဒီးဝံၤလီၤ အဖိတမ့ၢ်ကသံၣ်, အမါစ့ၢ်ကီးမ့ၢ်လဲၤပာ်ထီၣ်ဝံၤလီၤ ဘၣ်ဆၣ်ဘၣ်မလဲၣ်, သုးဆၢသုးကတီၢ် ခီၣ်ဝဲဒၣ်တဘျီဖိ, အဃိပထံၣ်ဘၣ်ဝဲဒၣ် တၢ်မၤအသးကဲထီၣ်သးဒ်န့ၣ်လီၤ. အဃိကတိၤဒိဆၢဖးဒိၣ် 20 အဆၢဖိ 4, လီၤဆီတနံၤညါအံၤ ပအိးထီၣ်ကတိၤဒိဝံၤအိးထီၣ်လီၤ ဘၣ်မနုၤစီဆှံလၢမ့ၢ်ဝဲဒၣ်သ့ ပာ်သူၣ်ပာ်သးဒၣ်ပှၤကၢၢ်ဖိအဂ့ၢ်န့ၣ် အဝဲသ့ၣ်တဲဝဲလီၤ. ကဲလဲၣ် 4 န့ၣ်တဲလဲၣ် ပှၤကၢၢ်န့ၣ် တထဲးဘၣ်တၢ်လၢတၢ်ဂိၢ်အဃိလီၤ. မၤသးဒ်န့ၣ်ဒီး ကဃ့တၢ်လၢကူၣ်ဘုအခါ ဒီးတၢ်တအိၣ်ဘၣ်. မၤဘျီဘျီသး ပလဲၤလၢပသံၣ်ခါ နတမၤကွၢ်တၢ်အိၣ်သး, ပလဲၤလီၤ training လၢအူဒီး ပှၤဃီ ပဝဲပှၤပမံ ဖဲန့ၣ်ပထံၣ်ပှၤဒူသဝီစိၤဒီး ယံာ်ဘိတဂၤတဖျၢၣ်တဂၤတဖျၢၣ်တဂၤတဖျၢၣ် လဲၤလုၢ်ထံကိးဂၤဒဲး, အဘျီပသုကွၢ်တၢ်မနုၤလဲၣ် တဲပလဲၤလုၢ်ထံအီၤ သရၣ်ဧၢ ပလဲၤလုၢ်ထံအီၤ ပတဲအီၤန့ၣ်မ့ၢ် အ့စ့ပကလဲၤ, ဝဲဂီၤခီ 7 နၣ်ရံၣ် 9 နၣ်ရံၣ် 9 နၣ်ရံၣ် ပစိၤဒီးဘိဂၤဖျၢၣ်ဖျၢၣ်, ပသးလဲၤကွၢ်ထံ ပတထံၣ်ထံနီတစဲး, လၢခံဘၣ်သုကွၢ် တဲဝဲဒၣ် အဝဲသ့ၣ်လုၢ်တၢ်ထံ ထံထီၣ် 7 နၣ်ရံၣ်တုၤလၢ 8 နၣ်ရံၣ် 9 နၣ်ရံၣ် ဖဲ 9 နၣ်ရံၣ်ဘျီ ထံကလီၤထံတအိၣ်ဘၣ်အံၤ, လၢခံဘျီ တၢ်တနံၤန့ၣ် ပတလုၢ်ဘၣ်ထံနီတဂၤ, အဃိန့ၣ် သုးဆၢသုးကတီၢ်တဂ့ၤ, တၢ်လၢပှၤကၢၢ်ဖိန့ၣ်သ့သုးဆၢသုးကတီၢ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ်ပသ့ၣ်ညါလံ, ယနာ်လၢပဝဲဖဲပတပာ်လီၤပသးလၢပှၤကၢၢ်နီတဂၤ ပှၤကွဲးလၢပှၤကၢၢ်န့ၣ် ယဲဒၣ်တကး, အဃိန့ၣ်တနံၤအံၤ ဘၣ်ပာ်သူၣ်ပာ်သး သုးဆၢသုးကတီၢ်တဂ့ၤ, အဂ့ၢ်ဒ်လဲၣ်, ပှၤအကၢၢ်ဖိအစုကဝဲၤန့ၣ် တၢ်သုးဆၢသုးကတီၢ် တၢ်လၢဘၣ်မၤန့ၣ်မၤ, မ့မ့ၢ်တယ့ဒိနာ်က့မၤဟီ အဂ့ၢ်ဒ်လဲၣ်, မ့မ့ၢ်တၢ်ဟဲလၢကစၢ်ယွၤန့ၣ် မ့ၢ်တၢ်တခါလၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် ယဲအံၤပာ်သူၣ်ပာ်သးတဘျီဘျီ ကစၢ်ယွၤကတိၤတၢ်ဒီးလၢဖးဖီမုၢ်, ယမ့ၢ်တဲအါ မ့မ့ၢ်ဝါမးန့ၣ်သးပ့ၤနီၣ်လီၤ. မ့ၢ်ကတိၤတၢ်ဒီးဖးဖီမုၢ်ဘျီ စီၤဘီဖဲဘျီမးနီၤလီၤ အါ ဂီၤခီတသးပ့ၤနီၣ်လၢၤ. အဃိန့ၣ် အမ့ၢ်တၢ်တခါလၢပဝဲသ့ၣ်တဖၣ် ပဘၣ်ခု, ပဘၣ်ခု, ဒီးတၢ်အိၣ်ဖျါဒ်ကဘၣ်မ့ၢ်ဒၣ် မ်ပသုတမ့ၢ်ပှၤလၢသုးဆၢသုးကတီၢ် နီတဘျီလၢၤတဂ့ၤ. အဂ့ၢ်ဒ်လဲၣ် တၢ်ဆၢကတီၢ်န့ၣ် တအိၣ်လၢပစုပူၤလၢနကသးသုးအီၤပူၤ, အိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. ကဲ ပှၤကၢၢ်ဖိအစုကဝဲၤအဂၤတခါ အဲၣ်တၢ်မံနၤဧၢ, မံဆူၣ်, ကတိၤဒိအဆၢဖးဒိၣ် 10, ကတိၤဒိအဆၢဖးဒိၣ် 10, အဆၢဖိ 4 တုၤလၢ 5, တဲဝဲဒၣ်ဒ်လဲၣ်. ကတိၤဒိအဆၢဖးဒိၣ် 10, အဆၢဖိ 4 တုၤလၢ 5 န့ၣ် တဲဝဲဒၣ်ဒ်လဲၣ်. ပှၤလၢအမၤတၢ်လၢအစုလီၤဘှါန့ၣ် ဖှီၣ်လီၤယာ်လီၤဝဲလီၤ. မ့မ့ၢ်ပှၤလၢအခုအစုန့ၣ် ဒုးထူးထီၣ်တီထီၣ်ဝဲလီၤ. ပှၤလၢအထါပိာ်တၢ်လၢတၢ်ကိၢ်ကတီၤန့ၣ် မ့ၢ်ဖိခွါလၢအကူၣ်တၢ်သ့လီၤ. မ့မ့ၢ်ပှၤလၢအမံဝဲလၢကူၣ်ဘုအကတီၢ်န့ၣ် မ့ၢ်ဖိခွါလၢအဒုးမဲာ်ဆှးတၢ်လီၤ. မံလၢကူၣ်ဘုကတီၢ်, တၢ်လၢကူၣ်ဘုကတီၢ် နဘၣ်ကူၣ်ဘုန့ၣ် နတကူၣ်ဘျီဘၣ်မလဲၣ်, နသးကက့ၤကူၣ်က့ၤလၢတၢ်မလဲၣ်. အဃိန့ၣ် တနံၤညါအံၤပဘၣ်ပာ်သူၣ်ပာ်သး, ပမံဒုးမုာ်မးကွၢ်ဒဲးန့ၣ်, ဘၣ်ဆၣ်တနံၤညါအံၤ လံာ်စီဆှံဒိလၢပှၤအကၢၢ်န့ၣ် အဝဲဒၣ်မံဆူၣ်, အဃိတနံၤညါအံၤန့ၣ် ပထံၣ်ဘၣ်ဝဲဒၣ် ပှၤကျဲးစၢးတၢ်သ့ၣ်တဖၣ်, ညါဒ်ယကွၢ်ဒၣ်တံၤသရၣ်ဒိၣ်စိလီၤ. အဝဲမံလၢမုၢ်နၤခီဖးဖိမုၢ် ကွဲးလံာ်ဒီနၤ, ဖးလံာ်ဒီနၤ, ဂီၤခီဘါဒီပြဲၢ် အဝဲဘါဒီပြဲၢ်ကိးမုၢ်, ဒီနံၤညါအံၤခီဟ့ၣ်နီၤတၢ်အံၤ, ပှၤဒ်ယၤ အဝဲသ့ၣ်ကစၢ်ယွၤတပာ်ထီၣ်ထီဖဲကဝၤ, ဝဲဝၤတၢ်, တဘျီဘျီဒီး ဟဲပျၢ်လီၤမဲာ်ချံခံဖျၢၣ်ဒီး ဟဲဘါဒီပြဲၢ်လီၤ. ပာ်တ့ၢ်ဃာ်သွါတၢ်စ့ဒီးတၢ်န့ၣ်လၢတယံၤဆူဃါကပၤ, ပလဲၤထီၣ်လံာ်စီဆှံခါန့ၣ်ဒ်န့ၣ်လီၤ. ထံၣ်ဘၣ်လၢမံခါန့ၣ် တလၢမံလဲၣ်နီတဘျီအဃိသတးန့ၣ်, ယပၢ် အဝဲဒၣ်န့ၣ် တၢ်တခါလၢအမီထိၣ်န့ၣ်တဲ, ပဘၣ်မၤကစၢ်ယွၤတၢ်မၤ, ခဲကမုၢ်တနံၤန့ၣ် ကစၢ်ယွၤဒုးမံပှၤန့ၣ် ပမၤဂ့ၤတၢ်မနုၤမးတသ့လၢၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ယကွၢ်, ပှၤတနီၤနီၤ ပာ်သူၣ်ပာ်သးဝဲဒၣ်တၢ်မံ, ဒီးမံနမံဒ်ဂ့ၤမီၢ်, မီၢ်တဘျီဘျီပတၢ်အရှ့ကလိာ်န့ၢ်ပှၤ, တုၤဒၣ်လဲာ်လၢဘၣ်မလဲၣ်, အက့လၢဖူခဲန့ၣ် နမ့ၢ်ကွၢ်, တၢ်အပူၤလၢကဖၠးပှၤတဲကစီဒီး ကလီၤဝါတဂၤလဲၤမံလၢသဲသးဘ့ၣ်, လီၢ်ခံသံ, မံဘျီသံ, အအံၤမ့ၢ်ဒၣ် တၢ်တခါလၢဘၣ်ပာ်သူၣ်ပာ်သးဝဲဒၣ်. အဃိန့ၣ် ကတိၤဒိ 19 ဆၢဖိ 15 မၤလီၤတဲလံာ်စီဆှံလီၤ. တၢ်အိၣ်တၢ်လံာ်စီဆှံဆၢတဲပှၤလီၤန့ၣ် ပမ့ၢ်တဲလီၤပသးဒ်ခဲ ပကသးဒိၣ်လီၤပသးလံာ်စီဆှံ တဲသးဒိၣ်လံာ်စီဆှံစးအီၤ, အဂ့ၢ်ဒ်လဲၣ် မ့ၢ်သိၣ်တၢ်လၢတၢ်ဂ့ၤအဂီၢ်လီၤ. ဒီးပဝဲသ့ၣ်ပပာ်သူၣ်ပာ်သး ကတိၤဒိ 19 ဆၢဖိ 15 တဲဝဲဒၣ်ဒ်လဲၣ်, တၢ်အကၢၢ်န့ၣ် ဒုးလီၤဘၣ်တၢ်မံသပ့ၤလၢပှၤအလိၤ, ဒီးပှၤအကၢၢ်န့ၣ် ကဘၣ်တၢ်သးဝံၤလီၤဒိလီၤ. အအံၤတဲယၤလီၤ, တမ့ၢ်ကတဲသုဘၣ်. ကတိၤဒိ 20 13 တဲဒၣ်ဒ်လဲၣ်, အဲၣ်ဒိးမံန့ၢ်တဂ့ၤ, နကဖှီၣ်လီၤယာ်လီၤဘၣ်ဖုးလီၤ. အိးထီၣ်နမဲာ်တက့ၢ်, ဒီးနကဘျဲးအီၣ်ဒီးကိၣ်လီၤ. ကွၢ်ဒီးသီ ကတိၤဒိ 26 ဆၢဖိ 14, ကတိၤဒိ 26 ဆၢဖိ 14 တဲဒၣ်ဒ်လဲၣ်, ဒ်တြဲၤတရံးတၢ်လၢအသံၣ်ကျီအသိးန့ၣ်, ပှၤအကၢၢ်ဃၣ်အသးလၢအလီၢ်မံပူၤဒ်န့ၣ်အသိးလီၤ. တၢ်လၢပာ်တၢ်န့ၣ်, တနံၤတနံၤအတၢ်မၤအိၣ်ဒၣ်မလဲၣ်, တြဲၤလဲၤသးအသိးအဝဲရံးဒၣ်ဒ်လဲၣ်, ပှၤအကၢၢ်န့ၣ် လ့ၣ်လီၤဘဲၣ်ယ့ညၣ်လ့ၣ်, ဘဲၣ်လ့ၣ်ညၣ်လ့ၣ်, လၢလီၢ်မံခိၣ်လီၤ. အအံၤမ့ၢ်ဝဲဒၣ် ပှၤအကၢၢ်အပနီၣ်အဃိန့ၣ်, တနံၤအံၤလံာ်စီဆှံတဲ မံနဝဲထဲန့ၣ်ဘၣ်လံ ဒ်လဲၣ်, အက့အကွၢ်တံၢ်လီၤ တၢ်ကိၢ်ခါနကစၢ်ဖုကိၣ်လုၢ်ထံကွၢ်တံၢ်လီၤ, မ့ၢ်တၢ်ဂိၢ်ခါဒ်မၤရ့ကကလံၤကဖၠးပှၤ, စီန့ၣ် အအံၤမ့ၢ်တၢ်တခါလၢလံာ်စီဆှံဒ်ဒုးတ့ၢ်နီၣ်ထီၣ်က့ၤပှၤ, လၢပှၤအကၢၢ်ဒ်တၢ်မနုၤလဲၣ် အိၣ်လၢလီၢ်မံခိၣ် ရွှေ့ဘဲၣ်ရွှေ့, ရွှေ့ရွှေ့ညၣ်ရွှေ့ဆိဒံးဧါ, အါခဲကမၤဧါ, ဂၤလၢပာ်တၢ်, ပာ်တၢ်န့ၣ် အိၣ်ဒၣ်ရံးလီၤဒံးတဂီၤဝံၤတဂီၤတဂီၤဝံၤတဂီၤ, ဝံၤဒီးတၢ်ကဲထီၣ်နုာ်လဲၣ် တကဲထီၣ်အိၣ်ဒၣ်တဂၤတဘ့ၣ်လဲၤလၢဘဲၣ်လၢညၣ်လၢန့ၣ်လီၤ. အဃိန့ၣ် ယပာ်သူၣ်ပာ်သး အအံၤမ့ၢ်ဒၣ်ပှၤကၢၢ်အပနီၣ်လၢလံာ်စီဆှံတဲဒၣ် မံဆူၣ်ဒိၣ်မး. အဃိတနံၤအံၤန့ၣ် ပဝဲသ့ၣ်တဖၣ် ပမံဖဲအကြၢးဘၣ်လီၤသၢ မုၢ်တနံၤဒ်ပကမံဘၣ်မး လၢမံလၢမံလၢတၢ်တမံတဂဲၤဆၢထၢၣ်ကိၣ်သၢ, အဃိန့ၣ် မ့ၢ်တၢ်တခါလၢပာ်သူၣ်ပာ်သး, ကဲ, လွံၢ်ခါတခါ, တဲဝဲဒၣ်ဒ်န့ၣ်, အဝဲန့ၣ် တၢ်လၢပှၤဖီၣ်န့ၣ် အတၢ်ကတၢၢ်န့ၣ်အိၣ်ဒီးတၢ်ဖှီၣ်တၢ်ယာ်လီၤ. ပှၤအကၢၢ်န့ၣ် အတၢ်ကတၢၢ်မ့ၢ်တၢ်ဖှီၣ်တၢ်ယာ်လီၤ. ကတိၤဒိ 12 ဆၢဖိ 27, ကတိၤဒိ 12 ဆၢဖိ 27, ပမ့ၢ်ထံၣ်ပဖးသကိး တဲဝဲဒၣ်ဒ်လဲၣ်. ကတိၤဒိ, ပှၤအကၢၢ်န့ၣ် တကးအီၣ်ဘၣ်တၢ်လၢအခးဝဲဘၣ်. မ့မ့ၢ်ပှၤလၢအခုန့ၣ် မ့ၢ်ပှၤလၢအစုလီၢ်အခီၣ်ခိၣ် လၢအလုၢ်ဒိၣ်ပှ့ၤဒိၣ်လီၤ. တဲဝဲဒၣ်တဘျီန့ၣ် ပှၤခံဂၤပြၢတၢ်ကၢၢ်, ပြၢတၢ်ခါန့ၣ် ရှါ, ပြၢလၢတၢ်ကၢၢ်, ပပြၢဒီးနၤဒီးယၤခံဂၤမတၤပိာ်ကၢၢ်လဲၣ်. အဘျီန့ၣ် နာ်က့ပှၤမၤန့ၢ်ပထမတဂၤန့ၣ်တဲဒၣ်, ပြၢမး, နာ်က့ဒ်သကိးဧၢ, ယကပြၢတၢ်ကၢၢ်ဒီးနၤတၢ်, တၢ်ကၢၢ်ယသးဒံး, အဝဲမၤန့ၢ်ပထမ, တၢ်ကပြၢတၢ် တၢ်ကၢၢ်သးဘျီဒ်ကမၤန့ၢ်ပထမစ့ၢ်ကီး. အဃိန့ၣ် တနံၤအံၤပဝဲသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤ, လၢတၢ်ထုကဖၣ်, လၢတၢ်ဖးလံာ်စီဆှံ, လၢတၢ်အ့ၣ်ခီအ့ၣ်နီၣ်, တနံၤအံၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တၢ်ဖံးတၢ်မၤအိၣ်ပှီၢ် မၤကွၢ်, တလၢာ်နီတဘျီဘၣ်. မ်နမံကၢၢ်ဒ်, တနံၤညါအံၤဒ်, နသုးဆၢသုးကတီၢ်သ့လီၤ. အဃိန့ၣ် ကတိၤဒိ အဆၢဒိၣ် 19, အဆၢဖိ 24 န့ၣ်, အဝဲနဲၣ်ကဒီးပဝဲသ့ၣ်တဖၣ်ဒ်လဲၣ်. ကဲပသးကွၢ် 19, 24 န့ၣ်တဲလဲၣ် ပှၤအကၢၢ်န့ၣ် ဘျၢလီၤဆူလၢလီၢ်ခီၣ်အပူၤ, ဘျီဘၣ်မလဲၣ်, တထုးထီၣ်က့ၤဘၣ်ဆူအတၢ်ကိၢ်ဒၣ်လဲာ်ဘၣ်မလဲၣ်, တၢ်ကၢၢ်သး. အဃိန့ၣ်တနံၤညါအံၤ, ပဝဲသ့ၣ်တဖၣ် ပကပာ်သူၣ်ပာ်သး တၢ်အကၢၣ်ဒ်တဂ့ၤဘၣ်. ဒီးတၢ်လၢဘၣ်ပာ်သူၣ်ပာ်သးအကတၢၢ်တခါဒ်မ့ၢ်ဒၣ် တၢ်လၢပှၤအကၢၣ်န့ၣ် ဆင်ခြင်ဆင်လဲ အိၣ်ဒၣ်ထီဘိလီၤ. ဆင်ခြင်ဆင်လဲ ခါယမၤတဘၣ်ပှၤကညီကျိာ် မ့ၢ်တၢ်တဲစံးဒ်လဲၣ်, ဆင်ခြင်ဆင်လဲ အိၣ်ဒီးထဲတၢ်နီၤ တၢ်ကတိၤလၢ ကတိၤပူၤကတိၤဖျဲးသး, မ့ၢ်တဲဒ်တခါ အိၣ်ဒ်အဃိလီၤ, ဒ်အဃိလီၤ, အိၣ်ဒီးထဲ ဆင်ခြင်ဆင်လဲလီၤ. ကတိၤဒိ 22 အဆၢဖိ 13, ကတိၤဒိ 22 အဆၢဖိ 13, ကဲဖးကွၢ်တဲဒၣ်ဒ်လဲၣ်. ဝဲဒၣ်ခ့ယုၢ်တဒုအိၣ်ဝဲလၢခိလီၤ. တၢ်ကမၤသံယၤလၢကျဲပူၤလီၤ. ထဲ ဆင်ခြင်ဆင်လဲလီၤ. စီၤတနံၤအံၤ ပကွၢ် 26 အဆၢဖိ 13 စ့ၢ်ကီး တၢ်ဂ့ၢ်တခါဃီလီၤ. ခ့ယုၢ်လၢကျဲအဃိပလဲၤတသ့ဘၣ်. ခီဒံး, စီၤပကထံၣ်ဘၣ်ဝဲဒၣ် မးသဲအဆၢဖးဒိၣ် 24 ကစၢ်ခရံာ် ဖဲအဝဲဒၣ်ကဟဲက့ၤလီၤဝဲဒၣ်န့ၣ် တၢ်လၢကစၢ်ခရံာ် ကဟဲက့ၤလီၤန့ၣ် တၢ်ပနီၣ်ဖိတခါအံၤ ပဘၣ်ပာ်သူၣ်ပာ်သး မ့ၢ်နမၤဘၣ်လံဧါ. နမ့ၢ်တမၤဘၣ်လံ တနံၤညါအံၤမၤအဂ့ၢ်ဒ်လဲၣ်. ကစၢ်ခရံာ်ဖဲအဝဲဒၣ်ဟဲက့ၤလီၤန့ၣ် အဝဲဒၣ်ကမၤဝဲဒၣ်တၢ်ဂ့ၢ်တခါဃီအံၤ, ပမ့ၢ်ကွၢ်ဖဲမးသဲအဆၢဒိၣ် 25 အဆၢဖိ 34 န့ၣ် အဝဲဒၣ်ကပာ်ဖှိၣ်ဝဲဒၣ်သိ ဒီးမဲာ်တဲးလဲး, စုစ့ၣ်ဒီးစုထွဲ. ဖဲန့ၣ်အဝဲဒၣ်ကတဲဝဲဒၣ် ပှၤအိၣ်လၢစုထွဲသ့ၣ်တဖၣ်န့ၣ် သုမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ဖဲယဘၣ်တၢ်သးဝံၣ်ယသး, ဖဲယအိၣ်ဝံၤအိၣ်စ့ၤ, ဖဲယဆူးယဆါ, ဖဲယအိၣ်လၢဃိာ်ပူၤ, ဖဲယကဲပှၤသမှံၤ, ဖဲယအိၣ်ဘ့ၣ်ဆ့, ဖဲန့ၣ်အခါန့ၣ် သုမ့ၢ်ပှၤလၢအမၤဘၣ်ယၤလီၤ. ဖဲန့ၣ်ပှၤလၢအိၣ်လၢစုထွဲတဖၣ် တဲဒၣ်ကစၢ်ဧၢ, မ့ၢ်တၢ်သးဝံၣ်ဃီနသးဖဲလဲၣ်ခါလဲၣ်, မ့ၢ်တၢ်သူဃီနသးထံ, နအိၣ်ဘ့ၣ်ဆ့ခဲလဲၣ်ခါလဲၣ်. ဖဲန့ၣ်ကစၢ်ခရံာ်စံးဝဲဒၣ်ဖဲအဆၢဖိ 40 န့ၣ်တဲလဲၣ်, မ့ၢ်သုမၤဘၣ် ပှၤအဆံးကတၢၢ်တဂၤ လၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤယၤလီၤ. မ့ၢ်အံၤတခါဒၣ်အိၣ်လၢပခိၣ်ပဃၢၤဝးဝးလီၤန့ၣ်. အဃိန့ၣ်တနံၤအံၤ အဝဲသ့ၣ်တဖၣ်စံးဆၢဝဲန့ၣ်မ့ၢ်ဒၣ် လျှပ်တစ်ပြက် တၢ်လၢအဝဲသ့ၣ်မၤဂ့ၤဘၣ်တၢ်လီၤ. မ့ၢ်ပမၤဘၣ်ဂီၢ်ဖဲလဲၣ်တခါလဲၣ်. တဲဝဲဒၣ်သုမၤဘၣ်ပှၤအဆံးကတၢၢ်န့ၣ် မ့ၢ်သုမၤဘၣ်ယၤလီၤ. အဃိတနံၤအံၤတၢ်သ့ၣ်တဖၣ်အံၤမ့ၢ်ဒၣ် ပမ့ၢ်တဲဝဲဒၣ်လၢတီၢ်တဆံအကျိာ်န့ၣ် တၢ်တခါအံၤန့ၣ် နဘၣ်ကွ့ဃာ်အီၤ လၢနကဘၣ်ဖးအီၤကံၣ်ကံၣ် ဖဲပကထံၣ်ဘၣ် ပှၤလၢအအိၣ်လၢစုစ့ၣ်တဖၣ်အီၤ ကစၢ်ခရံာ်တၢ်စံးဆၢတခါဃီလီၤ. ဘၣ်ဆၣ်ပှၤအဖျိသ့ၣ်တဖၣ် တသ့ၣ်ညါဝဲအသိးန့ၣ် ပှၤလီၤတဲာ်သ့ၣ်တဖၣ် ကစၢ်ဧၢ, နအိၣ်လၢဃိာ်ပူၤမ့ၢ်ဂ့ၤ, နအိၣ်ဘ့ၣ်ဆ့မ့ၢ်ဂ့ၤ, နဘၣ်ဆူးဘၣ်ဆါမ့ၢ်ခဲလၢာ်အခါလဲၣ်. တၢ်သံကွၢ်ကွၢ်တၢ်တခါလီၤ. သုတမၤဘၣ်ပှၤအဆံးကတၢၢ်လၢသုကျါဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ဖှီၣ်လၢပတသ့ၣ်ညါဒံး ပမ့ၢ်ပှၤကၢၣ်အဃိန့ၣ် တနံၤညါအံၤပသ့ၣ်ညါလံ. မ်ပသုတမ့ၢ်လၢပှၤဖှီၣ်လၢကစၢ်အကလုၢ်ကထါတက့ၢ်. ကတိၤဒိဆၢဖးဒိၣ် 1 ဆၢဖိ 7, အပရူၢ်ဘၣ်ကွၢ်ဒီးတဲလဲၣ်, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. ဘျီကတၢၢ်လၢ် တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်. အဃိတနံၤအံၤထံၣ်ဝဲဒၣ် တၢ်သ့ၣ်ညါယွၤ ဒီးပှၤဟးဂီၤဖိ, ဖဲပထံၣ်ဘၣ်ခံခါ. အခီပညီန့ၣ် တၢ်ပျံၤယွၤ မ့ၢ်တၢ်သ့ၣ်ညါ မ့ၢ်တၢ်အရ့ဒိၣ်အသိးန့ၣ် ပှၤလၢအတပာ်ကဲဝဲသ့ၣ်တဖၣ်အံၤဒ် မ့ၢ်ပှၤဟးဂီၤဖိ လၢလံာ်စီဆှံတဆၢဃီအပူၤလီၤ. လၢဘၣ်ပာ်သူၣ်ပာ်သးန့ၣ်လီၤ. အဃိပကွၢ်ကစၢ်ခရံာ် ပကွၢ်ပကစၢ်ခရံာ်, တချုးပကွၢ်လၢပကစၢ် ပကွၢ်လံာ်စီဆှံတဆၢ ကလီးစဲအဆၢဖးဒိၣ် 3, ကလီးစဲအဆၢဖးဒိၣ် 3, ကွၢ်ဖဲလံာ်စီဆှံကလီးစဲအဆၢဖးဒိၣ် 3 အဆၢဖိ 23, ကလီးစဲအဆၢဖးဒိၣ် 3 အဆၢဖိ 23 န့ၣ် တဲဝဲဒၣ်ဒ်လဲၣ်. ကဲမ့ၢ်ထံၣ်ဖးသကိးလံာ်စီဆှံတဆၢဒုးဘၣ်ဖးအီၤမုာ်မုာ် လၢကစၢ်အကလုၢ်ကထါအံၤ ကတိၤတၢ်ဒီးပှၤန့ၣ်လီၤ. ကလီးစဲ အဆၢဖးဒိၣ် 3 အဆၢဖိ 23 ပမ့ၢ်ထံၣ်ဖးသကိး တဲဝဲဒၣ်ဒ်လဲၣ်. ဒီးကယဲၢ်သုမၤတၢ်တမံၤလၢ်လၢ်, မၤလၢသူၣ်ကံၢ်သးလဲ ဒ်လၢကစၢ်အသိး, ဒီးတမ့ၢ်ဘၣ်ဒ်လၢပှၤကညီအသိးဘၣ်တက့ၢ်. အခီပညီတၢ်လၢသုမၤန့ၣ် ပာ်အီၤဒ်မ့ၢ်ကစၢ်ယွၤအတၢ်မၤ, ကစၢ်ယွၤမၢသု, ဘၣ်သ့ၣ်သ့ၣ် သုကမ့ၢ်ပှၤလၢအမၤတၢ်လၢတၢ်လီၢ်အဖုၣ်ဧါ. အဃိန့ၣ်ပှၤတဂၤ အဝဲဒၣ်ဟးလၢပီၣ်လဲၣ်ကၢၢ်နံၤ, ဒီးပှၤထံၣ်တကူလီၤပလိာ်တဘီ, အဝဲဒၣ်စိာ်ထီၣ်တၢ်ဖိတခါ ကွံာ်န့ၢ်ဝဲဒၣ်လၢပီၣ်လဲၣ်ပူၤ, တကူလီၤတဘီ, စိာ်ထီၣ်တၢ်ဖိတခါ ကွံာ်န့ၢ်ဝဲလၢပီၣ်လဲၣ်ပူၤ. ဖဲန့ၣ်န့ၣ် ပှၤကွဲးလံာ်တဂၤသံကွၢ်ဒၣ် ဖါတံၢ် နမၤတၢ်မနုၤလဲၣ်, နတကူလီၤတဘျီဘျီ နကွံာ်လီၤက့ၤ, ယထၢထီၣ်ဝဲဒၣ် မ့ၢ်ဝဲဒၣ် မုၣ်ကီၢ်သ့ၣ်တဖၣ်အံၤ လၢအဟဲဖျိးပာ်ဝဲဒၣ်လပီအခံန့ၣ်လီၤ. ဒီးဖါတံၢ်ဧၢ, အိၣ်ပသ့အဘ့ၣ်လၢအကကွဲၢ်လၢကၢၢ်နံၤန့ၣ်, နဟံးထီၣ်တဘျီမးတဘ့ၣ်လၢတၢ်မနုၤသးလီၤဆီလဲၣ်. ဖဲန့ၣ်အဝဲဒၣ် တကူလီၤဝဲအပျိာ်, ဒီးဟံးထီၣ်ဝဲဒၣ်တဘ့ၣ်, တဲဝဲဒၣ်အဂၤအဂီၢ်ဒုး မ့ၢ်တလီၤဆီဘၣ်ဆၣ် အအံၤတဘ့ၣ်လၢယကွံာ်အဂီၢ်ဒုး ကလီၤဆီမးဧၢ. အဃိတနံၤအံၤတၢ်အါအါဒုးပမၤတသ့ဘၣ်န့ၣ်, တၢ်လၢပမၤအီၤသ့ဒုးမၤ, အဂ့ၢ်ဒ်လဲၣ်လံာ်စီဆှံတဲဒၣ် လီခီလၢပအိၣ် ပဒိအိၣ်ဝဲဒၣ် ပှၤလိၣ်ဘၣ်တၢ်မၤစၢၤန့ၣ် တၢ်ကွဲးနီၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်လၢခံကတၢၢ်လံာ်စီဆှံတဆၢ ဒီးပကမၤကတၢၢ်က့ၤန့ၣ်လီၤ. ယိၤဟၣ်အဆၢဖးဒိၣ် 9 အဆၢဖိ 4 လီၤ. ပက့ၤမၤကတၢၢ်တၢ်လၢပကစၢ်ခရံာ်န့ၣ်လီၤ. အဂ့ၢ်ဒ်လဲၣ် ပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ် ပတၢ်ကွၢ်လိ မ့ၢ်ဒၣ်ပကစၢ်ခရံာ် တၢ်လၢကစၢ်ခရံာ်ကၢၣ်အံၤတထံၣ်နီတဘျီ, ကစၢ်ခရံာ်အိၣ်ဘှံးအိၣ်သါ လၢတၢ်မၤဘူၣ်တဲတၢ်ဘှံးအသးလံန့ၣ် ယတထံၣ်နါစိၤဘၣ်, တအိၣ်စ့ၢ်ကီးဘၣ်. ပဝဲလၢမ့ၢ်အဖိအလံၤသ့ၣ်တဖၣ် တနံၤအံၤပကစၢ်ခရံာ် တဲတ့ၢ်ပှၤတၢ်မနုၤအတၢ်ကတိၤလဲၣ်. ယိၤဟၣ်အဆၢဖးဒိၣ် 9 အဆၢဖိ 4 န့ၣ်တဲလဲၣ်, ပှၤလၢအမၢလီၤယၤတဂၤအတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ်ကဟဲဝဲလီၤ. ကစၢ်ယွၤမၢလီၤယၤတၢ်မၤန့ၣ် ယကဘၣ်မၤဖဲယမၤအီၤသ့အဆၢကတီၢ်, ယမၤအီၤန့ၢ်ဒံးအဆၢကတီၢ်, ယမၤချုးဒံးအဆၢကတီၢ်လီၤ. တၢ်ဆၢကတီၢ်ကအိၣ်ဝဲဒၣ်လၢမုၢ်နၤလၢယမၤတၢ်မနုၤမၤတသ့ဘၣ်ကဲဖဲန့ၣ်ဒံး, တလိၣ်ယမၤတၢ်နီတမံၤလၢၤဘၣ်. သရၣ်ဒိၣ်အဟ့ ဖဲယသိၣ်လိသးစၢ်ခွါယဲၢ်ခါန့ၣ်, အဝဲဒၣ်ဟဲကွၢ်တၢ်ဒီးသးကက့ၤထီၣ်ဒီးတဲတံၤ, နတသးဝံၣ်စၢၤပှၤခွါယဲၢ်လဲၣ်. တဲအလၢ ယကွၢ်တရံးက့ၤ ယသးစၢ်အကတီၢ် ယသးအံၤခွါယဲၢ်ဒုး, ဂၤအံၤသးမံကစီဒီ အခဲဒ်ယသးဒၣ်တကဲလၢၤကီးမး. အဝဲမၤတ့ၢ်ဝဲအဂ့ၤကတၢၢ်လံ, သးဒၣ်မံတကဲလၢၤဘၣ်ဆၣ်, အဝဲကဲဒံးကျဲးစၢးကရၢနဲၣ်ရွဲၣ်, အဝဲသိၣ်လိတ့ၢ် notes, အဝဲသးဝံၣ်ဆၢတ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ် တုၤဒၣ်လဲာ်လၢ အဝဲကွၢ်တရံးက့ၤအလီၢ်ခံအသးမံလံ. တနံၤအံၤနကွၢ်တရံးက့ၤနလီၢ်ခံဘူးဧါ, နီၢ်ဝဲကွၢ်တဘူးဧါ, နီၢ်ကွၢ်တရံးကွၢ်နလီၢ်ခံမ့ၢ်နသးမံတခါခါ, အမ့ၢ်တၢ်တခါလၢတနံၤအံၤ တၢ်အကၢၣ် မ့ၢ်တၢ်လ့ပစီဖးဒိၣ်တခါလၢတနံၤအံၤပတပာ်သူၣ်ပာ်သးဘၣ်. အဃိန့ၣ် တနံၤအံၤတၢ်ကတိၤလၢပစံးတၢ်ကၢၣ် တၢ်ကၢၣ် မၤသးဒ်သိးတမ့ၢ်တၢ်ဒဲးဘး, ဘၣ်ဆၣ်ပထံၣ်ဘၣ်လၢတၢ်ကၢၣ်အဃိန့ၣ် တနံၤအံၤပဝဲသ့ၣ်တဖၣ်ပယံၤဒီးကစၢ်ယွၤ လၢတၢ်ကၢၣ်အဃိဘၣ်သ့ၣ် ကစၢ်ခရံာ်မ့ၢ်ဟဲက့ၤ အိ ယတဂဲၤဆၢထၢၣ်ဒီးနအိၣ်တ့ၢ်သ့. အဃိတနံၤအံၤပာ်ဖှိၣ်ပာ်တံၢ် တၢ်လၢနဘၣ်ပာ်ဖှိၣ်ပာ်တံၢ်အီၤဒ်မ့ၢ်ကစၢ်ယွၤမၤလိာ်နၤအသိး, ဒီးပကမၤနၢၤသကိး သီ 40 တၢ်ဘူၣ်တၢ်ဘါတၢ်အဂုၤအဂၤသ့ၣ်တဖၣ်လၢပကပာ်သူၣ်ပာ်သးအသိးန့ၣ် တၢ်ကၢၣ် အတၢ်လ့ပစီအံၤန့ၣ် မ်ပကမၤနၢၤအီၤကိးဂၤဒဲး, ဒီးမ့ၢ်ပှၤသ့ၣ်တဖၣ်လၢအိၣ်ခု လၢကစၢ်ယွၤအမဲာ်ညါ လၢမ့ၢ်ပှၤအခုဆါသ့ၣ်တဖၣ် လၢပကကျဲးစၢးတၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.